နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်, တနၤညါအံၤ ယဟံးန့ၢ်တၢ်ကစီၣ်လၢ Daily News Online တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ် เรือรบอิหร่านลำที่สอง ขอลี้ภัยกลับศรีลังกา ลำแรกโดนตอร์ปิโดสหรัฐสอยจม အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တဲဝဲဒၣ်လၢ Iran အကဘီထံဒုးသုးလၢထံမဲာ်ဖံးခိၣ်မး ခံဘ့ၣ်တဘ့ၣ် အဝဲလဲၤဃ့အိၣ်ကဒုဝဲဒၣ်လၢစံလၤကၤအကီၢ်, အတၢ်န့ၣ်အခီပညီဘၣ်ဒီး ကကဲထီၣ်ဝဲဒၣ်လီၢ်ပူၤဖျဲးလၢအကဘီထံဂီၢ်ကကန့ၣ်မး, ဘၣ်မနုၤအဃိသတးလဲၣ် တဲဝဲဒၣ်အကဘီထံတိခိၣ်တဘ့ၣ်အမံၤဝဲဒၣ်လၢ Iris Dena န့ၣ် အဝဲဘျးဝဲဒၣ်ဒီးအမဲရကၤ torpedo လီၤစုၣ်ကွံာ်ဝဲဒၣ်ဖဲလါထီၣ် 4 သီန့ၣ်, အဃိသတးဒီးတၢ်တဘ့ၣ်အံၤန့ၣ် ယဆိကမိၣ်သးဘၣ်ဒီး အကအိၣ်ဘှ့အိၣ်ဝီၤဖဲဖဲန့ၣ်က့ၤ, အဃိန့ၣ်ဒီးဘၣ်ယိၣ်ဝဲဒၣ်လၢပှၤကခးတၢ်, အဃိအဝဲလဲၤဃ့အိၣ်ကဒုဝဲဒၣ်လၢစံလၤကၤအကီၢ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 5 3 2026 ဖဲမုၢ်နၤခီအနၣ်ရံၣ် 13 ပနံး ဖဲအပူၤကွံာ်တကၠိဖိဒံးလီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢထံဂုၤကီၢ်ဂၤအတၢ်ကစီၣ် ပာ်ဖျါထီၣ်ဝဲဒၣ်လၢ Colombo လၢအမ့ၢ်ဝဲဒၣ်စံလၤကၤအဝ့ၢ်ဖးဒိၣ်, တဲဝဲဒၣ်ဖဲတၢ်တနံၤညါအံၤ လါထီၣ် 5 သီ 3 2026 န့ၣ်ဒီး ဖဲန့ၣ်န့ၣ် အဝဲစံလၤကၤအတၢ်အိၣ်ဆူၣ်အိၣ်ချ့ဝဲၤကျိၤခိၣ် အမံၤဝဲဒၣ်လၢ Nalinda Jayatissa အဝဲဒၣ် ပာ်ဖျါထီၣ်ဝဲဒၣ်ကကအံၤ, တဲဝဲဒၣ်လၢစံလၤကၤအပဒိၣ်န့ၣ်ဒီး ဟ့ၣ်ဝဲဒၣ်တၢ်မၤစၢၤ လၢ Iran အကဘီထံဒုးသုးတဘ့ၣ်, တဲဝဲဒၣ် ကဘီထံတဘ့ၣ်န့ၣ်ဒီး အဝဲ ဟဲပကတဲဒ်လဲၣ် ဟဲထီၣ်ဖီဟဲဝဲဒၣ်လၢစံလၤကၤအပီၣ်လဲၣ်ပူၤ, ခါခါအံၤန့ၣ်ဒီး အိၣ်ဝဲဒၣ်လၢစံလၤကၤအပီၣ်လဲၣ်အတၢ်ပၢန့ၣ်လီၤ. တအိၣ်ဝဲဒၣ်လၢပှၤအဝဲယိၤကိးဝဲဒၣ် น่านน้ำสากล ဘၣ်. မ့ၢ်အိၣ်လၢ น่านน้ำสากล န့ၣ် အခီပညီ အမဲရကၤမ့ၢ်ဘၣ်သးခးတၢ် ခးသ့လီၤ. မ့ၢ်အိၣ်လၢစံလၤကၤအပီၣ်လဲၣ်ဘျီန့ၣ်ဒုးခးတသ့လၢၤဘၣ်. တၢ်အိၣ်ဝဲဒၣ်လၢစံလၤကၤအတၢ်ပၢအဖီလာ်လံ ဒ်န့ၣ်, တဲဝဲဒၣ်ကဘီထံတဘ့ၣ်န့ၣ်ဒီး အဝဲဟဲအိၣ်စံၣ်အိၣ်ကဒုဝဲဒၣ်လၢစံလၤကၤအပီၣ်လဲၣ်ပူၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ် แม้ปฏิเสธให้รายละเอียดเพิ่มเติม แต่จายาทิสากล่าวว่า ประธานาธิบดีอนุรา กุมาร ดิสนายากี ผู้นำศรีลังกากำลังประชุมร่วมกับเจ้าหน้าที่ระดับสูง เพื่อพิจารณาคำขอของอิหร่าน ในการนำเรือเข้าเขตน่านน้ำศรีลังกาเพื่อความปลอดภัย တဲဝဲဒၣ်လၢတၢ်ဂ့ၢ်တၢ်ကျိၤန့ၣ်ဒုး အဝဲစံလၤကၤအတၢ်အိၣ်ဆူၣ်အိၣ်ချ့ဝဲၤကျိၤ တပာ်ဖျါထီၣ်ဝဲဒၣ်အါလၢကဲၣ်ဆိးဘၣ်. ဘၣ်ဆၣ်သနာ်က့န့ၣ်ဒီး အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်စံလၤကၤ အ president အမံၤဝဲဒၣ်လၢ အနူရာ ကူမာ ဒစ်နါယာကံ တဂၤအံၤန့ၣ် အဝဲအိၣ်ဖှိၣ်ဝဲဒၣ်ဒီးစံလၤကၤ အပဒိၣ်ပပှၢ်သ့ၣ်တဖၣ်လၢက ဟ့ၣ်ဝဲဒၣ်တၢ်အိၣ်ကဒုလၢ Iran အကဘီထံဒုးသုးတဘ့ၣ်အံၤ လၢကဟဲအိၣ်ကဒုဝဲဒၣ်လၢစံလၤကၤအကီၢ် အပီၣ်လဲၣ်ပူၤ အဖၢမုၢ်န့ၣ်လီၤ. အိၣ်ဖှိၣ်ဝဲဒၣ်ဒ်အဖၢမုၢ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးဝဲဒၣ်ကကအံၤ တဲဝဲဒၣ်လၢ စံလၤကၤအတၢ်ကစီၣ်သန့သ့ၣ်တဖၣ်န့ၣ်ဒီး ပာ်ဖျါထီၣ်ဝဲဒၣ် တဲဝဲဒၣ်ကဘီထံတဘ့ၣ်အံၤန့ၣ် အမံၤဝဲဒၣ်လၢ Iris Bushehr လၢညါတဘ့ၣ်န့ၣ် Iris Dena တၢ်တဘ့ၣ်အံၤန့ၣ် Iris Bushehr တဲဝဲဒၣ်လၢကဘီထံအပူၤန့ၣ် အိၣ်ဝဲဒၣ်ဒီး သုးလၢအကဲဝဲဒၣ်လၢထံအသုးအဂၤ 300 ဒီးပှၤအါဒံအါဂၤဘၣ်ယိၣ်ဝဲဒၣ်လၢ ကဘီထံတဘ့ၣ်အံၤန့ၣ် မ့ၢ်အိၣ်ဒံးလၢ အဝဲဒၣ်ပီၣ်လဲၣ်လၢပှၤကိးနီၢ်ဂၤဒဲး အတၢ်ပၢပူၤပီၣ်လဲၣ်တခါန့ၣ်ဒုး အတၢ်ဘၣ်ယိၣ်အိၣ်မး အဃိန့ၣ်ဒီး ဘၣ်ယိၣ်ဝဲဒၣ်လၢအမဲရကၤ ကခးလီၤ ကခးလီၤစုၣ်ကွံာ်အတၢ်ကဒီး ဒ်သိးဒီးအဝဲဒၣ် Iris Dena န့ၣ် အဃိသတးဒီးန့ၣ်ဒီး တဲဝဲဒၣ်မ့မ့ၢ်လၢ Iris Dena လၢအပူၤကွံာ်န့ၣ်ဒီး ပှၤသံဝဲဒၣ် အခီပညီပှၤလၢအသုးဖိမး အကၠိၣ်န့ၣ်ဒီး ပှၤထံၣ်ကွံာ်ဝဲဒၣ် 81 ကၠိၣ်လၢအထီၣ်ဖီ လီၤမၢ်ဒံးဝဲဒၣ် 61 ဂၤ ဒီးမၤစၢၤထူၣ်ဖျဲးဝဲဒၣ်န့ၢ်ဒၣ်တၢ်ထဲ 32 ဂၤန့ၣ်လီၤ. ဘၣ်ဃးဒီးအဝဲဒၣ် ကဘီထံအတၢ်ဂ့ၢ်တခါအံၤန့ၣ်ဒီး လၢ Iran အထံဂုၤကီၢ်ဂၤဝဲၤကျိၤ Abbas Araghchi အဝဲပာ်ဖျါထီၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤစ့ၢ်ကီး တဲဝဲဒၣ်လၢ กล่าวถึงเรื่องนี้ว่าการกอด ก่ออาชญากรรมอย่างโหดเหี้ยมของสหรัฐ เนื่องจากเรือไอริสดีนาอยู่ในฐานะแขกของกองทัพเรืออินเดีย ที่เชิญมาให้ร่วมการซ้อมรบ และอยู่ระหว่างการเดินทางกลับ แต่ถูกโจมตีในน่านน้ำสากล โดยไม่มีการแจ้งเตือนล่วงหน้า တၢ်ဂ့ၢ်ဘၣ်ဃးဒီး Iris Dena အတၢ်လီၤစုလၢအမဲရကၤခးဝဲဒၣ်အံၤန့ၣ်ဒီး Abbas Araghchi အဝဲတဲဝဲဒၣ်ကကါအံၤ အဝဲအံၤမ့ၢ်ဝဲဒၣ်အမဲရကၤအတၢ်အၢတၢ်သီဒိၣ်ဒိၣ်မုၢ်မုၢ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ် Iris Dena အံၤန့ၣ် မ့ၢ်ဝဲဒၣ်ကဘီထံတဘ့ၣ် လၢအကဲဝဲဒၣ် India အပဒိၣ် ပကတဲလၢတၢ်ကွဲမုာ်မး, အဝဲကွဲမုာ်ဝဲဒၣ်လၢကဟဲဒုးလိတၢ် ဝံၤဘျီန့ၣ်ဒီး ဘၣ်ဝဲဒၣ်လၢကဘီထံတဘ့ၣ်အံၤ က့ၤကဒါက့ၤအဖၢမုၢ် ဘၣ်ဆၣ်နာ်က့ဒီးဖဲက့ၤလၢကျဲခါန့ၣ် ဘၣ်တၢ်ခးလီၤစုကွံာ်အီၤလၢအမဲရကၤန့ၣ်လီၤ. ဝံၤဘျီန့ၣ်ဒီးကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ်လၢ ทั้งนี้ อารักชีกล่าวด้วยว่า สหรัฐจะต้องเสียใจอย่างมากกับบรรทัดฐานที่สร้างขึ้นเองจากการโจมตีที่เกิดขึ้น Abbas Araghchi အဝဲတဲဝဲဒၣ် အမဲရကၤ အတၢ်ခးလီၤစုဝဲဒၣ် Iris Dena တဘျီညါအံၤန့ၣ် အဝဲန့ၣ်ဒုးတဲဝဲဒၣ် အမဲရကၤကဘၣ်သးဟးဂီၤဒိၣ်ဒိၣ်မုၢ်မုၢ်လီၤ. ဘၣ်မနုၤအဃိသတးလဲၣ် အဝဲအံၤ မ့ၢ်ဝဲဒၣ်အမဲရကၤအတၢ်စးထီၣ်ဆိ လၢအဝဲဟူးဂဲၤဝဲဒၣ်ဒီးကဘီထံဒုးသုးကကါအံၤအဃိသတးဒီးန့ၣ် တၢ်မ့ၢ်ကဲထီၣ်ဘၣ်ဖုးဒီးအမဲရကၤဒ်အံၤန့ၣ်ဒုး ပမၤစၢၤတသ့ဘၣ်. ဘၣ်မနုၤအဃိသတးလဲၣ် အမဲရကၤမ့ၢ်ပှၤလၢအစးထီၣ်ဆိတၢ်န့ၣ်လီၤ. တၢ်ကစီၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိန့ၣ်ဒီး ယဆိကမိၣ်သးလၢမ့မ့ၢ်လၢ Iris Boucher တဘ့ၣ်အံၤန့ၣ်ဒုး ကဘၣ်ဃ့တၢ်အိၣ်ကဒုလၢစံလၤကၤတၢ်ဃီ ယဆိကမိၣ်သး ဟ့ၣ်တၢ်ဒိအဝဲမ့ၢ်ဟဲတပူၤဃီဒီး Iris Dena မး, Iris Dena န့ၣ်ဒုးဘျးလံ. အဃိန့ၣ် တၢ်လိၤလိၤက့ၤကတုၤလၢအကစၢ်ကီၢ်ဒံးဒုး ကဘၣ်ဒံးဖးယံာ်ဖိညါ ယဆိကမိၣ် ဒ်သိးဒီးအသုတလီၤစုလၢကျဲလၢာ်တဂ့ၤအဂီၢ်န့ၣ်ဒုး ယဆိကမိၣ်သးဘၣ်ဒီးကီၢ်လၢအဘူးကတၢၢ် ဖဲဖဲန့ၣ်န့ၣ်ဒီး ကမ့ၢ်ဝဲဒၣ်စံလၤကၤလီၤ. ဒ်သိးယတဲန့ၣ်လီၤ အဝဲမ့ၢ်ဟဲစံၣ်ဃီၤဝဲဒၣ်လၢစံလၤကၤအပီၣ်လဲၣ်ဘျီန့ၣ်ဒုး တၢ်ကီတၢ်ခဲတအိၣ်လၢၤဘၣ်. အမဲရကၤမၤဝဲဒၣ်တသ့နီတမံၤလၢၤဘၣ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် ထံဂုၤကီၢ်ဂၤအတၢ်ကစီၣ်တခါလၢပာ်ဖျါဝဲဒၣ်လၢ Iran အကဘီထံဒုးသုးအမံၤလၢ Iris Boucher တဘ့ၣ်အံၤန့ၣ် လဲၤဃ့စံၣ်အိၣ်ကဒုဝဲဒၣ်လၢ စံလၤကၤအပီၣ်လဲၣ်ပူၤ လၢကအိၣ်ဝဲဒၣ်လၢ စံလၤကၤအတၢ်အံးထွဲကွၢ်ထွဲအဖီလာ်တစိၢ်တလီၢ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.